ဟါလၢအဂ့ၤ ဟါလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, တဟါညါအံၤ ယဟံးန့ၢ်တၢ်ကစီၣ်လၢဝ့ၢ်တကူၣ်ခ့သ့ၣ် ပကိးလၢ ရန်ကုန် ခ့သ့ၣ် အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် ပယီၤသုးအသိၣ်မှံၤ လၢအမ့ၢ် KNU KNLA PC သုးဒ့ခိၣ်ခံ ဟ့ထဲၣ်အီၤ ကိးလၢ တိၣ်တိၣ်ကၠံ ဘၣ်တၢ်ခးသံအီၤခီဖျိ အဝဲဖီၣ်ဝဲပှၤသးစၢ် လၢဘံလ့တဖၣ်ဒ်သိးကလဲၤကဲပိာ်တၢ်. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, ဒီးတၢ်ကစီၣ်တခါအံၤန့ၣ် အကွဲးလီၤဝဲဒၣ် အလါန့ၣ် မ့ၢ်အတၢ်ကမၣ်သ့ၣ်အဘၣ်ကွဲးလီၤလၢ ကွဲးလီၤလၢလါ January ဘၣ်ဆၣ်သနာ်က့ဒီး ဖီၣ်လီၤဝဲဒၣ်ဖဲအပူၤကွံာ်စှၤနၣ်ရံၣ်လီၤ. ယတယာ်ကွၢ်ဒံးဘၣ်ဒီးကမ့ၢ်လါ February လီၤ. ကွဲးလီၤဝဲဒၣ်ဖဲလါ February 4 သီ 2026 တၢ်ကစီၣ်အခီၣ်ထံးခီၣ်ဘိန့ၣ်ဒီး ရန်ကုန် ခေတ်သစ် Media န့ၣ်လီၤ. ကွဲးဝဲဒၣ်တၢ်ကစီၣ်ခိၣ်တီဖီလာ် တဲဝဲတလၢၤကီၢ်စဲၣ် ဘံလ့ကီၢ်ဆၣ် တၢ်လီၢ်လၢအဘူးဒီး တီၤစိသဝီ ဖဲကီးကတဲာ်ကျဲဖးဒ့န့ၣ် ကညီတၢ်မုာ်တၢ်ခုၣ်ကီၣ်ကး KNU KNLA PC အသုးဒ့ခိၣ်ခံ ဟ့ထဲၣ်အီၤ ပကိးလၢ တိၣ်တိၣ်ကၠံအံၤ အဝဲခိးဖီၣ်ပှၤသးစၢ်တဖၣ်လၢကလဲၤကဲဝဲပိာ်တၢ်အဃိ ဘၣ်တၢ်ခးသံအီၤအဂ့ၢ်န့ၣ် ပှၤဘၣ်မူဘၣ်ဒါ လၢဝ့ၢ်ဘံလ့တၢ်ဒုးစဲးပြဲးတဂၤ စံးဘၣ်ခ့သ့ၣ်တၢ်ကစီၣ်ဝဲၤလီၢ်န့ၣ်လီၤ. ပှၤလၢအပာ်ဖျါထီၣ်တၢ်န့ၣ် တဲဝဲဒၣ် အကဲဝဲဘံလ့တၢ်ဒုးစဲးပြဲး ပှၤဘၣ်မူဘၣ်ဒါတဂၤ, အဝဲမ့ၢ်ပှၤလၢအပာ်ဖျါထီၣ်ဝဲဒၣ် ကိးဝဲဒၣ် ဟ့ထဲၣ်အီၤအတၢ်သံတဘျီညါအံၤ ဒီးတၢ်ကစီၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲ February 2 သီအနံၤ မုၢ်နၤခီ 10 နၣ်ရံၣ် 20 မံးနံး အဆၢကတီၢ်န့ၣ် လၢဘံလ့ကီၢ်ဆၣ် တၢ်လီၢ်လၢအဘူးဒီးတီၤစိသဝီ ကီးကတဲာ်ကျဲမုၢ်ဖးဒ့န့ၣ် KNU KNLA PC အသုးဒ့ခိၣ်ခံ ဟ့ထဲၣ်အီၤ ကိးလၢတိၣ်တိၣ်ကၠံ လၢအဖီၣ်ဝဲပှၤသးစၢ် လၢကလဲၤကဲပိာ်တၢ်န့ၣ် ဘၣ်တၢ်ခးအီၤ ဒီးကျိ ဖဲတၢ်လီၢ်လၢအဘူးဒီးတီၤစိသဝီ ဖဲကီးကတဲာ်ကျဲဖးဒ့အဂ့ၢ်, ဒီးလၢတၢ်ခးတဘျီညါအံၤန့ၣ် KNU KNLA PC အသုးဒ့ခိၣ်ခံ ဟ့ထဲၣ်အီၤ ပကိးလၢတိၣ်တိၣ်ကၠံအံၤ အတၢ်မၤဝံၤဝဲတဘျီဃီ ဖဲတၢ်ကဲထီၣ်သးအလီၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ခါအံၤ ဆိကမိၣ်သးကမ့ၢ်လၢတၢ် ပှၤသးအံၤန့ၣ်ထီၣ်အဃိသ့နီၤ တဲတဘၣ်ယံၤဘၣ်တၢ်တခါအံၤ, တၢ်ဂ့ၢ်တၢ်ကျိၤလၢအဂုၤအဂၤ မ့ၢ်အိၣ်တမံၤမံၤဒ်ပတဲတသ့ဘၣ်, တၢ်ကစီၣ်ကွဲးဝဲဒၣ်လၢလူၤဖီၣ်တၢ်ဆူၣ်က့ၤဒီး လူၤဖီၣ်တၢ်ဆူၣ်မၢပှၤသးစၢ်သ့ၣ်တဖၣ်န့ၣ် ကဲပိာ်တၢ် ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ်ကကးအံၤဆူမဲာ်ညါ ပှၤလၢအပာ်ဖျါထီၣ်တၢ်တဂၤမး, တဂၤဃီလၢတၢ်ဒုးစဲးပြဲးတဂၤန့ၣ် အဝဲတဲဝဲဒၣ် အဝဲသ့ၣ်မၤပျံၤမၤဖုးဝဲပှၤကမျၢၢ်တဖၣ် လၢတၢ်စုကဝဲၤဝံၤဘျီ ဃ့အီၣ်ကျိၣ်ဃ့အီၣ်စ့ ဖီၣ်ပိာ်တၢ် ဖီၣ်မီတီတုၤ ပကိးလၢ ဆိုင်ကယ် ဖီၣ်သိလ့ၣ်အဃိ ပမၤပျီကွံာ်အီၤလီၤ. တၢ်န့ၣ်ဘၣ်ဒီး ယိၤတဲဝဲဒၣ် ความแค้นสะสม တၢ်သးအံၤန့ၢ်ထီၣ်တၢ်အဘျီအါကကန့ၣ်အသိး တဲဝဲဒၣ်လၢ ဃ့အီၣ်ပှၤကျိၣ်ပှၤစ့က့ၤ ဖီၣ်ပိာ်တၢ်က့ၤ ဖီၣ်ပှၤ ဆိုင်ကယ် ဖီၣ်မီတီကါ တဲဝဲဒၣ်လၢအတၢ်န့ၣ် အဘျီအါအဃိဒီး ပှၤလဲၤမၤပျီကွံာ်အီၤတဲဝဲ ဝံၤဘျီအဝဲပာ်ဖျါထီၣ်ဝဲဒၣ်ကကးအံၤ ပခးအီၤဖဲအဝဲပတုာ်ဃာ်အကါ လၢ billiard, billiard န့ၣ် အဝဲပှၤဆဲးတိတၢ်ဖျၢၣ်ဒ်န့ၣ် တနီၤကိးလၢ snooker မး, ဖဲ billiard အစီၢ်နီၤခိၣ်အကပၤအခါလီၤ. အဝဲသ့ၣ်တဖၣ်မ့ၢ်တုၤဃီၤလၢမုၢ်နၤခီလံန့ၣ် လူၤဖီၣ်ဝဲပှၤသးစၢ်တဖၣ်မး, ဖီၣ်ဝံၤဘျီဃ့အီၣ်တၢ်လီၤ. မုၢ်မ့ၢ်နၤခီန့ၣ် ခိးလီၤတၢ်လၢကျဲဖးဒ့, ဒီးလူၤဖီၣ်တၢ် လူၤဃ့အီၣ်တၢ်လီၤ. လီၤဂာ်ဒ်သိးထွံၣ် ပှၤဟ့ၣ်အီၤစ့မ့ၢ်န့ၢ်ဒုးပျၢ်က့ၤဝဲလီၤ. ဟ့ၣ်မ့ၢ်တန့ၢ်ခီ ဖၢနုာ်ပှၤဆူသုးပူၤလီၤ. ဝံၤဘျီန့ၣ် တဲဝဲဒၣ်ဟံးန့ၢ်ကလီပှၤ ဆိုင်ကယ် ပှၤသိလ့ၣ်တဖၣ်လီၤ. အတၢ်တခါအံၤဒုး ဘၣ်လၢပှၤကွၢ်တမုာ်ဘၣ်စဲဃဲၤ တၢ်တခါအံၤဒၣ် အခီပညီ အတၢ်တလီၤဆီဒီးပယီၤဘၣ်နၤဧၢ မ့မ့ၢ်ကန့ၣ် ပှၤဃ့အီၣ်ပှၤစ့ဒီး ပှၤဟ့ၣ်မ့ၢ်န့ၢ်ဒီးပျၢ်ကွံာ်ပှၤကညီတဲဝဲဒၣ် ပှၤဟံးမ့ၢ်တန့ၢ်ဘၣ်ဃီဒီး ပလိာ်ပှၤဝဲ ဖၢနုာ်ပှၤလၢသုးပူၤဒီး ဝံၤဘျီန့ၣ် တဲဝဲဒၣ်လၢ KNU KNLA PC သုးဒ့ခိၣ်ခံအံၤ မၤသကိးတၢ်ဒီးထွံၣ်သုးဘျီအီၤဒီးပဝံၤအဖဲန့ၣ် ဒီးမၤသကိးတၢ်ဒီးပယီၤ ထွံၣ်သုးဘျီ တဲဝဲဒၣ် အလူၤဖီၣ်ပှၤသးစၢ်တဖၣ် ဖဲတၢ်လီၢ်လၢအဘူးဒီး တီၣ်စိသဝီ နီၢ်ကီၢ်ကတဲာ်ကျဲဖးဒ့န့ၣ်လီၤ. လၢတၢ်န့ၣ်အဃိ ဘၣ်တၢ်မၤပျီကွံာ်အီၤ ဒီးကျိဖဲတၢ်လီၢ်လၢအဘူးဒီးတီၣ်စိသဝီ ကီၢ်ကတဲာ်ကျဲဖးဒ့ဖဲန့ၣ်လီၤ. ပှၤခးအီၤလၢကျိဃုဘီလီၤန့ၣ် ပှၤဘၣ်မူဘၣ်ဒါလၢအဟူးဂဲၤ လၢတၢ်ဒုးစဲးပြဲးဖဲဝ့ၢ်ဘံလ့တဂၤစံးဝဲန့ၣ်လီၤ. ပှၤလဲၤခးအီၤဃုထံၣ် ဖဲ ပှၤဆဲးတိဘံလ့ အလီၢ်အစီၢ်နီၤခိၣ်အကပၤန့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ်ဒီးလၢအကတၢၢ်တဲဝဲဒၣ် လၢတၢ်ခးဒီးမၤပျီတၢ်တဘျီအံၤန့ၣ် ဝ့ၢ်ဘံလ့အပူၤ တၢ်ဒုးစဲးပြဲးအသုးဖိတဖၣ် မၤဝဲဒီးလၢတၢ်ဟူးတၢ်ဂဲၤတဘျီအံၤအပူၤ အဝဲသ့ၣ်တကပၤဒုး တၢ်ဘၣ်ဒိဘၣ်ထံးတအိၣ်ဘၣ် ဒီးဂုၤက့ၤအခံန့ၢ်ဝဲဂ့ၤဂ့ၤန့ၣ် သ့ၣ်ညါဘၣ်န့ၣ်လီၤ. ပှၤလၢအဟူးဂဲၤတၢ်ဒုး အဖျါထီၣ်ဖဲအံၤခဲလၢာ်လီၤ. ပှၤလၢအလဲၤခးဝဲဒၣ်သုးဒ့ခိၣ်ခံတဂၤအံၤန့ၣ် မ့ၢ်ဝဲဒၣ် မတၤဒုလဲၣ် ကိးဝဲဒၣ် ဝ့ၢ်ဘံလ့ တၢ်ဒုးစဲးပြဲး အသုဝဲအကရူၢ်န့ၣ်လီၤ. မ့ၢ်အကဲဖဲလဲၣ်တဖုလဲၣ်န့ၣ်ဒုး ပတဲတဘၣ်ဘၣ်နီၤ, တၢ်ခါခါဘျီ အဖုအါနၤ အဃိသတးဒီးန့ၣ်ဒီး တယာ်တဘၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တခါ ထံၣ်လၢပယီၤတၢ်ကစီၣ်ကွဲးလီၤဝဲဒၣ် က့ၤနၤနီၤ အိၣ်တဘျုးခါညါ အဃိသတးဒီးန့ၣ်ဒီး ယဆိကမိၣ်သးကဟဲသးခီဖျိလၢပှၤသးတမုာ်အီၤဘၣ်အဂ့ၢ်အကျိၤလီၤနီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.